တၢ်ဆိကတၢၢ်န့ၣ် ယသးခုစံးဘျုးကစၢ်ယွၤလၢကစၢ်ပာ်မူဒံးယၤ လၢစိၤဆၢကတီၢ်ခဲအံၤ, တကးဒံးဘၣ် လၢယကမၤဘၣ်ဒံးအတၢ်ဖံးတၢ်မၤ ဒ်တၢ်သ့အိၣ်ဒီးယၤအသိး, ဒီးတၢ်ဃုထၢယၤအဃိသတးန့ၣ်လီၤ. ဒီးလၢတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် စံးဘျုးဘၣ်စ့ၢ်ကီးဒံး ပဆီထံၣ်ထီၣ်သီတၢ်အိၣ်ဖှိၣ်သရၣ် လၢအဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကဟ့ၣ်ခီဟ့ၣ်နီၤဘၣ် ကစၢ်ယွၤအကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤအဃိစ့ၢ်ကီးန့ၣ်လီၤ. ဒ်မုၢ်ကၢၢ် ပသးဝံၣ်တ့ၢ်ထါသးဝံၣ်အသိးမ့ၢ်ဂ့ၤ, လံာ်စီဆှံလၢဘၣ်တၢ်ဖးဖျါထီၣ်အီၤမ့ၢ်ဂ့ၤ, ပမ့ၢ်ကနၣ်အီၤဒီး တနံၤညါအံၤတၢ်ကစီၣ်ကမ့ၢ်တၢ်မနုၤလဲၣ်န့ၣ် ပသ့ၣ်ညါပဝဲဒၣ်သ့န့ၣ်လီၤ. အဃိသတးဒီး တနံၤညါအံၤတၢ်ကစီၣ်အတၢ်ဂ့ၢ်မိၢ်ပှၢ်လၢယဃုထၢပာ်လီၤန့ၣ်မ့ၢ်ဝဲဒၣ် မၤယွၤအတၢ်မၤန့ၣ်လီၤ. မၤယွၤအတၢ်မၤန့ၣ်လီၤ. ပကွၢ်ကဒါက့ၤဖဲလၢစီၤယိၤၡူ အသးပှၢ်ထီၣ်အဆၢကတီၢ်န့ၣ်, ဒီးဘူးထီၣ်လၢအဝဲကသံအဆၢကတီၢ်န့ၣ်, အဝဲဒၣ်ကိးပူၤဝဲဒၣ် ပှၤအံၣ်စရ့လးဖိခိၣ်နၢ်သ့ၣ်တဖၣ် အိၣ်ဃုာ်ဒီးတၢ်မၤလိာ်တ့ၢ်အဝဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိး မၤလီၤတံၢ်က့ၤအဝဲသ့ၣ်တဖၣ်အတၢ်အိၣ်မူ အတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး တကးဒံးဘၣ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးအဝဲသ့ၣ်တဖၣ်လၢ ကစၢ်ယွၤမ့ၢ်ကစၢ်လၢအဝဲသ့ၣ်အဂီၢ်ဒ်လဲၣ်, ကစၢ်ယွၤမ့ၢ်ကစၢ်လၢအမၤတ့ၢ်တၢ်လၢအဝဲသ့ၣ်တဖၣ်အဂီၢ်ဒ်လဲၣ်န့ၣ် ဒ်သိးသုတသးပ့ၤနီၣ်တဂ့ၤအဂီၢ်န့ၣ်, စီၤယိၤၡူနီၢ်ကစၢ်ဒၣ်ဝဲ အိၣ်ဒီးအတၢ်တိာ်ကျဲၤဒီးကိးပူၤဝဲဒၣ် အံၣ်စရ့လးခိၣ်နၢ်သ့ၣ်တဖၣ်လၢ ကပိာ်ကစၢ်ယွၤအကျဲ, ဒီးကကဒိကနၣ်ကစၢ်ယွၤအကလုၢ်ထံထံဆးဆးအဂီၢ်န့ၣ်လီၤ. ဒ်န့ၣ်အသိး စီၤယိၤၡူဟ့ၣ်ပလီၢ်စ့ၢ်ကီးအဝဲသ့ၣ်တဖၣ်န့ၣ်လီၤ. အဝဲသ့ၣ်မ့ၢ်တပိာ်ကစၢ်ယွၤအခံ, မ့ၢ်တမၤလၢကစၢ်ယွၤအတၢ်မၤ, မ့ၢ်ဃၣ်ကွံာ်အသးလၢကစၢ်ယွၤ လၢအဆှၢအဝဲသ့ၣ်တဖၣ် အပူၤဘၣ်သၢဖျၢၣ်န့ၣ် တၢ်နးတၢ်ဖှီၣ်ကဘၣ်အဝဲသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, လီၤဆီဒၣ်တၢ် အဝဲသ့ၣ်တဖၣ်န့ၣ် ကဘၣ်အိၣ်လၢဒုၣ်ဒါသ့ၣ်တဖၣ်လၢအမ့ၢ်ပှၤကလုာ်ဂၤသ့ၣ်တဖၣ် အပျံၤသကွီၤအဖီလာ်န့ၣ်လီၤ. အဃိသတးဒီး တဘျီဃီအိၣ်စ့ၢ်ကီးဒီးတၢ်ဟ့ၣ်ပလီၢ်လၢအဝဲသ့ၣ်တဖၣ် လၢကပာ်သူၣ်ပာ်သးဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး စီၤယိၤၡူမၤလီၤတံၢ်က့ၤဝဲဒၣ်ပှၤဂီၢ်မုၢ်သ့ၣ်တဖၣ် လၢကဃုထၢဝဲဒၣ်ကစၢ် လၢကမၤဝဲဒၣ်အတၢ်မၤလီၤတံၢ်လီၤဆဲးတဂၤအဂီၢ်န့ၣ်လီၤ. ဒီးအဝဲဒီးအနီၢ်ကစၢ်ဒၣ်ဝဲဒီးအဟံၣ်ဖိဃီဖိန့ၣ် ပာ်ဖျါထီၣ်စ့ၢ်ကီးအသးလၢ ယၤဒီးယပှၤဟံၣ်ဖိဒီး ပကမၤကစၢ်ယွၤအတၢ်မၤလီၤ. ဖဲန့ၣ်န့ၣ် အဝဲသ့ၣ်ညါဝဲပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ဒီးအတၢ်ပာ်သူၣ်ပာ်သးကဒံမုၢ်ကဒါချၢသ့ၣ်တဖၣ်အိၣ်အဃိသတးဒီး ဖဲလၢပှၤဂီၢ်မုၢ်သ့ၣ်တဖၣ်အၢၣ်လီၤဝဲဒၣ်ညီညီကဒၣ်လၢ ပဝဲစ့ၢ်ကီးန့ၣ် ပကမၤကစၢ်ယွၤအတၢ်မၤလီၤ. ဆၢကတီၢ်န့ၣ် စီၤယိၤၡူဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ် လၢကပာ်သူၣ်ပာ်သးဝဲ ကစၢ်ယွၤန့ၣ် မ့ၢ်ကစၢ်လၢအသးက့ၣ်တၢ်, မ့ၢ်ကစၢ်ယွၤလၢ စံၣ်ညီၣ်တၢ်, မ့ၢ်ကစၢ်ယွၤလၢအလီၤပျံၤအဃိသတးဒီး ကဘၣ်ဒ်သိးပှၤဂီၢ်မုၢ်သ့ၣ်တဖၣ်န့ၣ် ကပျံၤကဘၣ် ဒီးကမၤလီၤတံၢ်တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤအဂီၢ်န့ၣ် စီၤယိၤၡူဟ့ၣ်ပလီၢ်စ့ၢ်ကီးအဝဲသ့ၣ်တဖၣ်, နာ်သက့ဒီးအဝဲသ့ၣ်တဖၣ်တဲဝဲဒၣ်လီၤ. ပကမၤကစၢ်ယွၤအတၢ်မၤန့ၣ်လီၤ. အဃိသတးဒီးတနံၤညါအံၤန့ၣ် ကစၢ်ယွၤအတၢ်မၤန့ၣ်မ့ၢ်တၢ်မနုၤသ့ၣ်တဖၣ်လဲၣ်. တုၤပတဲလၢပှၤမၤယွၤအတၢ်ဖံးတၢ်မၤဒီး အါတၢ်တက့ၢ်န့ၣ် ပတၢ်သ့ၣ်ညါဒီးပတၢ်ထံၣ်ပတၢ်ဆိကမိၣ်ကဆှၢပှၤ လၢအမ့ၢ်ဝဲဒၣ် ပှၤလၢအမၤကစၢ်ယွၤအတၢ်ဖံးတၢ်မၤလၢာ်ဆၢလၢာ်ကတီၢ်သ့ၣ်တဖၣ်, ပှၤမၤတၢ်သးခုကစီၣ်သ့ၣ်တဖၣ်, တၢ်အိၣ်ဖှိၣ်ပှၤကွၢ်သိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ် သရၣ်သမါသ့ၣ်တဖၣ်လၢဘၣ်မူဘၣ်ဒါ လၢတၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. မ့ၢ်ကစီဒီလီၤ. ဘၣ်ဆၣ်သနာ်က့ဒီးအါန့ၢ်အန့ၣ်န့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဂၤဒဲးန့ၣ် ပမ့ၢ်ပှၤမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် ကစၢ်ခရံာ်သိၣ်လိပှၤ လၢအဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 12, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိးန့ၢ်အန့ၣ်တက့ၢ်လီၤ. ပသ့ၣ်ညါဘၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဒ်အတဲဝဲအသိးဒီး အိၣ်မူယူၤနဲၣ်ကျဲစ့ၢ်ကီးပဝဲသ့ၣ်တဖၣ်န့ၣ်လီၤ. ဖဲလၢအဝဲဟဲအိၣ်လၢဟီၣ်ခိၣ်ချၢအဆၢကတီၢ်န့ၣ် အဝဲတၢ်မၤအမိၢ်ပှၢ်သၢမံၤလၢပသ့ၣ်ညါတ့ၢ်လံလီၤ. အဝဲစံၣ်တဲၤတဲလီၤတၢ်သကုၤဟီၣ်ခိၣ်, ဒ်န့ၣ်အသိး သိၣ်က့ၤသီက့ၤတၢ်, မၤဘၣ်ဘျိးဘၣ်ဒါက့ၤတၢ်လၢအတဘၣ်ဘျိးဘၣ်ဒါသ့ၣ်တဖၣ်, ဒ်န့ၣ်အသိး မၤဘျါစ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်လၢ နီၢ်ခိအတၢ်ဆူးတၢ်ဆါမ့ၢ်ဂ့ၤ, လၢသူၣ်လၢသးအတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဃိသတးဒီးခီဖျိလၢ ကစၢ်ခရံာ်အတၢ်မၤအမိၢ်ပှၢ်သၢမံၤ လၢအမ့ၢ်ဝဲဒၣ်စံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, မၤဘျါက့ၤတၢ်အသိးဒီး မ့ၢ်တၢ်လၢအဘၣ်ထွဲဒီး ပှၤဟီၣ်ခိၣ်ဖိ ပှၤကညီ ပကူပကညီသ့ၣ်တဖၣ် အတၢ်အိၣ်မူအတၢ်ဟူးတၢ်ဂဲၤ ကိးသနၢၣ်ဒဲး ကိးအမံၤဒဲးန့ၣ် ပတဲသ့စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီး ဒ်အဝဲတဲဝဲအသိးလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲန့ၣ်လီၤ. အဃိသတးဒီး မုၢ်မဆါတနံၤအံၤ ပှၤလၢစူၢ်က့ၤနာ်က့ၤကစၢ်ယွၤလၢပဒိးကိးလီၤပသးလၢပှၤခရံာ်ဖိသ့ၣ်တဖၣ်မ့ၢ် ပှၤလၢစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် ပမ့ၢ်ပှၤသ့ၣ်တဖၣ်လၢအမၤကစၢ်ယွၤအတၢ်မၤ လၢပလီၢ်ပကျဲလၢပသနၢၣ်ဒၣ်ဝဲ တမ့ၢ်ထဲလၢတၢ်အိၣ်ဖှိၣ်တၢ်ဖံးတၢ်မၤ ဒီးတၢ်မၤလၢပဘၣ်တၢ်ပာ်အီၤဒ်မ့ၢ်ယွၤအတၢ်မၤလၢပှၤကညီအမဲာ်အသိးဘၣ်. မ့မ့ၢ်တခီန့ၣ် ပှၤပတီၢ်မုၢ်သနာ်က့န့ၣ် မ့ၢ်ပှၤမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိသတးဒီး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်, ဒ်ပမ့ၢ်ပှၤမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်အသိးန့ၣ်, ပကြၢးအိၣ်ဒီးတၢ်ပာ်သူၣ်ပာ်သးသ့ၣ်တဖၣ်ဒ်လဲၣ်န့ၣ် တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်ဒ်လာ်အံၤအသိးန့ၣ်လီၤ. တၢ်တၢတဘီလၢတၢ်မၤယွၤအတၢ်ဖံးတၢ်မၤန့ၣ်, ပကဘၣ်မၤအီၤလၢတၢ်သူၣ်ပျံၤသးဖုးအပူၤန့ၣ်လီၤ. မၤယွၤအတၢ်လၢတၢ်သူၣ်ပျံၤသးဖုးအပူၤန့ၣ်လီၤ. ဘၣ်မနုၤအဃိသတးပဘၣ်မၤကစၢ်ယွၤအတၢ်မၤလၢတၢ်သူၣ်ပျံၤသးဖုးအပူၤလဲၣ်. ဘၣ်မနုၤအဃိပဘၣ်ပျံၤကစၢ်ယွၤလဲၣ်န့ၣ်, လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. ကစၢ်ယွၤမ့ၢ်ကစၢ်လၢဒိၣ်ဝဲ, မ့ၢ်ကစၢ်ယွၤလၢအတ့လီၤတၢ်ခဲလၢာ်, မ့ၢ်ကစၢ်ယွၤလၢအအိၣ်ဒီးအစိကမီၤ, မ့ၢ်ကစၢ်ယွၤလၢအသ့တၢ်ခဲလၢာ်. ပမ့ၢ်ထိၣ်သတြီၤကွၢ်ဟီၣ်ခိၣ်တဘ့ၣ် မ့ၢ်တၢ်ဆံးဆံးဖိလီၤ. ပှၤကညီသ့ၣ်တဖၣ် တမ့ၢ်တၢ်နီတမံၤဘၣ်. တၢ်ဘၣ်တ့သ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤအစုဖီလာ်ခဲလၢာ်အဃိသတးဒီး ကစၢ်ယွၤမ့ၢ်ကစၢ်လၢအဒိၣ်ကတၢၢ်လီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢပကဘၣ်ပျံၤစဲဃဲၤ, ဒီးပကဘၣ်ယူးယီၣ်ပာ်ကဲအီၤလီၤ. တမ့ၢ်တၢ်ပျံၤလၢမ့ၢ်တၢ်သူၣ်ဟ့သးကါအီၤ ပတဒိကနၣ်အကလုၢ်သ့ၣ်တဖၣ်ဘၣ်. မ့မ့ၢ်တခီန့ၣ် တၢ်ပျံၤလၢကဘၣ်ဒိးသန့ၤထီၣ်စ့ၢ်ကီးအသးလၢ တၢ်ယူးယီၣ်ပာ်ကဲအီၤ တၢ်မၤလၤကပီၤအီၤန့ၣ်လီၤ. အဂ့ၢ်ဒ်လဲၣ်န့ၣ် ကစၢ်ယွၤလၢပမဲာ်သၣ်ပူၤ ပမ့ၢ်တထံၣ်ဘၣ်အီၤလၢပနီၢ်ကစၢ်ဘၣ်ဆၣ်သနာ်က့ဒီး ပထံၣ်ဘၣ်ကစၢ်ယွၤအိၣ်ဒီးအစိကမီၤသ့ဝဲဒၣ် ခီဖျိလၢန့ဆၢၣ်တၢ်ဘၣ်တ့သ့ၣ်တဖၣ်မ့ၢ်ဂ့ၤ, ဒီးဟီၣ်ခိၣ်အတၢ်အိၣ်သးသ့ၣ်တဖၣ်အပူၤန့ၣ်လီၤ. ထါစံးထီၣ်ပတြၢၤ 18 အဆၢဖိ 7 တုၤလၢ 19 န့ၣ် ပကထံၣ်ဘၣ်လၢကစၢ်ယွၤအိၣ်ဒီးအစိကမီၤလၢအန့ဆၢၣ်တၢ်ဘၣ်တ့သ့ၣ်တဖၣ်အဖီခိၣ်အါမး, ဒီးအဝဲလီၣ်ဖျါထီၣ်အသးလၢတၢ်ဘၣ်တ့သ့ၣ်တဖၣ်အပူၤအါစုအါဘျီန့ၣ်လီၤ. အဃိသတးဒီး ကစၢ်ယွၤလၢအဒိၣ်ဝဲမုာ်ဝဲ, လၢကစၢ်ယွၤလၢအဒိၣ်ဝဲထီဝဲတဂၤအံၤန့ၣ် အလီၢ်အိၣ်လၢပကဘၣ်ပျံၤအီၤ, ပကဘၣ်ယူးယီၣ်ပာ်ကဲအီၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ. လၢလံာ်စီဆှံပူၤ ပကထံၣ်ဘၣ်ပဝဲဒၣ် စီၤယိၤၡူ စံးဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ခဲကနံၣ်အံၤပျံၤယွၤ, ဒီးမၤတၢ်လၢလၢပှဲၤပှဲၤ တီတီလိၤလိၤ, ဒီးသုကွံာ်ကစၢ်တဖၣ်လၢသုပာ်မၤအတၢ်လၢထံမိၢ်ပှၢ်အဝၤဘးခီ, ဒီးလၢအဲၤကူပတူးပူၤဒီးမၤယွၤအတၢ်တက့ၢ်. အဝဲန့ၣ်ပာ်ဖျါထီၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အခီပညီန့ၣ် အဝဲသ့ၣ်တပျံၤကစၢ်ယွၤလၢ တၢ်မၤကစၢ်ယွၤတၢ်ဖံးတၢ်မၤ, တၢ်ပိာ်ကစၢ်ယွၤအခံဘၣ်ဆၣ်သနာ်က့ တပျံၤကစၢ်ယွၤလၢလၢပှဲၤပှဲၤဒံးဘၣ်. အဝဲသ့ၣ်မၤဒံးကစၢ်အဂုၤအဂၤသ့ၣ်တဖၣ်အတၢ်ဖံးတၢ်မၤသ့ၣ်တဖၣ်အဃိသတးဒီး စီၤယိၤၡူဘၣ်မၤလီၤတံၢ်အဝဲသ့ၣ်တဖၣ်အတၢ်စူၢ်တၢ်နာ်လီၤ. ကစၢ်ယွၤန့ၣ်လီၤပျံၤထဲလဲၣ်, ကစၢ်ယွၤန့ၣ်အိၣ်ဒီးအစိကမီၤလၢအစံၣ်ညီၣ်တၢ်, နမၤတၢ်မ့ၢ်တဘၣ်န့ၣ် ကစံၣ်ညီၣ်နၤ မၤပျံၤမၤဖုးနၤဒံး. အဃိသတးဒီး အဝဲန့ၣ်လီၢ်အိၣ်ဝဲဒၣ်လၢ ပကဘၣ်မၤကစၢ်ယွၤအတၢ်ဖံးတၢ်မၤလၢတၢ်ပျံၤတၢ်ဖုး, တမ့ၢ်လၢတၢ်သးဟ့အီၤအပူၤဘၣ်, လၢတၢ်ယူးယီၣ်ပာ်ကဲအပူၤန့ၣ်လီၤ. ပကထံၣ်ဘၣ်လၢလံာ်ယိၤၡူအဆၢဒိၣ် 6 အပူၤန့ၣ် ဖဲလၢပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤကဟ့ၣ်အဝဲသ့ၣ်တဖၣ်လၢဝ့ၢ်ယရံၤဃိးအဆၢကတီၢ်န့ၣ် တမ့ၢ်လၢစုကဝဲၤသ့ၣ်တဖၣ်အဃိဘၣ်, တမ့ၢ်လၢအဝဲသ့ၣ်အဂံၢ်အဘါဆူၣ်အဃိ ကစၢ်ယွၤကဟ့ၣ်လီၤအဝဲသ့ၣ်ဝ့ၢ်ယရံၤဃိးဘၣ်. မ့မ့ၢ်တခီန့ၣ် တၢ်လၢကစၢ်ယွၤမၤန့ၣ် ကစၢ်ယွၤမ့ၢ်မၤနီၢ်ကစၢ်ဒၣ်ဝဲတဂၤသ့ကစီဒီဘၣ်ဆၣ်သနာ်က့ဒီး အဲၣ်ဒိးမၤသကိးဟုၣ်တၢ်ဒီးပှၤဂီၢ်မုၢ်သ့ၣ်တဖၣ် ဒ်သိးအဝဲသ့ၣ်ကပလၢၢ်ဘၣ်ဝဲဒၣ် တၢ်လၢအဝဲသ့ၣ်တဖၣ်မၤဝဲန့ၣ် ကဘၣ်အိၣ်ဒီးအတၢ်ပိာ်ထွဲထီၣ်အခံလၢကစၢ်ယွၤအတၢ်မၤလိာ်အပူၤန့ၣ်လီၤ. အဝဲသ့ၣ်ဘၣ်မၤဝဲတၢ်မနုၤလဲၣ်န့ၣ် ဘၣ်လဲၤတရံးဝဲဒၣ်ဝ့ၢ်ယရံၤဃိးအံၤန့ၣ် တနံၤန့ၣ်တဝီ, တနံၤန့ၣ်တဝီ, ဒီးလၢ 7 သီတသီန့ၣ် အဝဲသ့ၣ်ကဘၣ်လဲၤတရံးဝဲဒၣ်နွံဝီ, လၢအဝဲသ့ၣ်တရံးဝဲတသီတနံၤတဝီအဆၢကတီၢ်န့ၣ် တဘၣ်မၤသီၣ်မၤသဲတၢ်နီတမံၤဘၣ်. အဝဲသ့ၣ်တဖၣ်န့ၣ် ဘၣ်ပိာ်ဝဲဒၣ် ပှၤလုၢ်တၢ်အဒိၣ်နွံဂၤလၢအစိာ်ဝဲဒၣ်ကွဲးသးခုနွံဖျၢၣ်, ဒီးဘၣ်ပိာ်ဝဲဒၣ်ကစုဒုလၢတၢ်ဒိကနၣ်အပူၤန့ၣ်လီၤ. 7 သီတသီန့ၣ် အဝဲသ့ၣ်ဘၣ်တရံးဝဲဒၣ်နွံဝီဒီးတုၤလၢအပှဲၤထီၣ်နွံဝီတဝီအဆၢကတီၢ်န့ၣ် ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် ဘၣ်အူထီၣ်ကွဲးသးခုသ့ၣ်တဖၣ်ဒီး ပှၤဂီၢ်မုၢ်သ့ၣ်တဖၣ်ဘၣ်ကိးပသူထီၣ်, ဒီးပှၤစိာ် အဝဲသ့ၣ်တဖၣ်ဘၣ်လဲၤနုာ်လီၤဝဲဒၣ်ဆူဝ့ၢ်ပူၤဒီးဘၣ်လဲၤမၤနၢၤဝဲဒၣ် ဝ့ၢ်ယရံၤဃိးန့ၣ်လီၤ. ဝ့ၢ်ယရံၣ်ဃိၣ်အခိၣ်ဒူန့ၣ် ကစၢ်ယွၤမၤလီၤပှီၢ်ဝဲဒၣ် ခီဖျိလၢကစၢ်ယွၤအစိကမီၤဒီး ပှၤဂီၢ်မုၢ်သ့ၣ်တဖၣ်အတၢ်ဒိကနၣ် အတၢ်မၤဝဲဒ်ကစၢ်ယွၤအတၢ်တဲဝဲသ့ၣ်တဖၣ်အသိးန့ၣ်လီၤ. ပမ့ၢ်ကွၢ်န့ၣ် ပှၤဂီၢ်မုၢ်ဂီၢ်ပၤလၢကလဲၤတရံးဝဲဒၣ်ဝ့ၢ်အံၤန့ၣ် တနံၤတဝီတနံၤတဝီလၢတၢ်ကစုဒုအပူၤန့ၣ် မ့တမ့ၢ်လၢတၢ်ဒိကနၣ်ဒီးတၢ်ပာ်ကဲတၢ်ပျံၤကစၢ်ယွၤန့ၣ် အဝဲသ့ၣ်မၤဝဲတကဲဘၣ် ကကိးပသူကိးပသီလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ပျံၤကစၢ်ယွၤ ဒီးမၤဝဲဒိကနၣ်ဝဲဒ်ကစၢ်ယွၤအတၢ်တဲဝဲသ့ၣ်တဖၣ်အဃိသတးဒီး ကစၢ်ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်ဒီး ဝ့ၢ်ယရံၣ်ဃိၣ်န့ၣ် လီၤပှီၢ်ဝဲဒၣ်ဒီး အဝဲသ့ၣ်မၤနၢၤဝဲဒၣ်န့ၣ်လီၤ. တကးဒံးဘၣ် ကစၢ်ယွၤမၤလိာ်စ့ၢ်ကီးအဝဲသ့ၣ်တဖၣ် တၢ်လၢသုကဘၣ်မၤအီၤမ့ၢ်တၢ်မနုၤလဲၣ်န့ၣ် ကယဲၢ်မ့ၢ်တၢ်လၢသုလဲၤဂုာ်န့ၢ်သ့ၣ်တဖၣ် ကျိၣ်စ့ထူလွဲ ဒီးလီခီတိၢ်လီခီထး တၢ်သ့ၣ်တဖၣ်အံၤန့ၣ် ကဘၣ်မ့ၢ်ဒၣ်လၢကစၢ်ယွၤအတၢ်လုၢ်ဟံၣ်အဂီၢ်လီၤ. အဃိသတးဒီး ပှၤဂီၢ်မုၢ်သ့ၣ်တဖၣ်န့ၣ် ကဘၣ်ဟဲက့ၤ တဘၣ်ပာ်ဝဲဒၣ်လၢအဂီၢ်ဘၣ်. အဃိသတးဒီး ပှၤဂီၢ်မုၢ်သ့ၣ်တဖၣ်မၤဝဲဒ်ကစၢ်ယွၤတဲဘၣ်အဝဲသ့ၣ်တဖၣ်အသိးဒီး အဝဲသ့ၣ်တဖၣ်န့ၣ် မၤနၢၤတၢ်လီၤ. ဘၣ်ဆၣ်သနာ်က့ဒီးလၢပှၤအကျါန့ၣ် ပှၤတပျံၤကစၢ်ယွၤဘၣ်, ပှၤပျံၤတၢ်ပှၤကညီအိၣ်ဝဲဒၣ်တဂၤလၢမ့ၢ်ဝဲဒၣ် စီၤအၤကၣ်န့ၣ်လီၤ. အဝဲမ့ၢ်ပှၤတဂၤလၢ သူၣ်လီသးကွံတၢ်, အဝဲလဲၤထံၣ်န့ၢ်ဝဲဒၣ် စ့ကၤဘၤဘူလိၣ်အဂ့ၤတဘ့ၣ်ဒီးပာ်ခူသူၣ်ဝဲ, ဒ်န့ၣ်အသိး အဝဲမၤန့ၢ်ဝဲဒၣ်စ့ၡက့လး 200 က့ၤစိာ်ဝဲပာ်ခူသူၣ်ဝဲ, ဒီးထူတဘိလၢအလီၢ်တယၢၢ် စ့ၡက့လး 50 န့ၣ် ပာ်ခူသူၣ်ဝဲလၢအဂီၢ်, ဒီးဟဲက့ၤဒီးခူၣ်လီၤဝဲဒၣ်လၢအဒဲအဖီလာ် ဒီးပှၤသ့ၣ်ညါန့ၣ်မ့ၢ်ဒၣ်အဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤအဂုၤအဂၤတသ့ၣ်ညါဘၣ်, ပှၤကညီသ့ၣ်တဖၣ်, ပှၤခိၣ်ပှၤနၢ် ပှၤလၢကပိာ်ကပၤသ့ၣ်တဖၣ်နာ်က့တသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤထံၣ်တၢ်သူၣ်ကွၢ်တၢ်ဖျါသ့ၣ်ညါတၢ်ခဲလၢာ်န့ၣ်လီၤ. ပှၤတဂၤမၤတၢ်တတီအံၤန့ၣ် ကစၢ်ယွၤတလဲၤတဲဘၣ်ထဲတဂၤဘၣ်, မ့မ့ၢ်တခီန့ၣ် လီၣ်ဖျါထီၣ်ဝဲဒၣ်လၢ အပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤန့ၣ်အိၣ်ဒီးအစိကမီၤလၢပကဘၣ်မၤအသးလၢတၢ်ယူးယီၣ်ပာ်ကဲအီၤ တၢ်ပျံၤအီၤထဲလဲၣ်န့ၣ် ဟဲအိၣ်ဖျါထီၣ်လၢစီၤအၤကၣ်အတၢ်ကမၣ်အဃိန့ၣ် အဝဲသ့ၣ်လဲၤဒုးကဒီးဝ့ၢ်ဂဲၤလၢဆံးဆံးဖိဘၣ်ဆၣ်သနာ်က့န့ၣ် အဝဲသ့ၣ်ဃၣ်ကွံာ်လီၤ. ဒီးခီဖျိလၢတၢ်ဃၣ်ကွံာ်တဘျီညါအံၤအဃိသတးဒီး ကစၢ်ယွၤတဲဘၣ်စီၤယိၤၡူးလၢ စီၤအၤကၣ်န့ၣ် အိၣ်ဒီးတၢ်ကမၣ်လၢတဒိကနၣ်တၢ်အဃိသတးဒီး အဝဲမၤဖျါထီၣ်က့ၤဝဲဒၣ်. ပမ့ၢ်တဲလၢအဖုၣ်ဒီး ခီဖျိလၢစီၤအၤကၣ်အတၢ်ကမၣ် တၢ်တဒိကနၣ်တၢ်တပျံၤကစၢ်ယွၤအဃိသတးဒီး ပှၤအံၣ်စရ့လးဒီတဒူၣ်ညါဘၣ်ကီဘၣ်ခဲဝဲဒၣ်န့ၣ်လီၤ. အဃိသတးဒီးလၢခံန့ၣ် အဝဲဘၣ်တၢ်စံၣ်ညီၣ်သံကွံာ် ဘၣ်တၢ်ကွံာ်အီၤလၢလၢၢ်န့ၣ်လီၤ. အဃိသတးဒီး ဖဲအံၤန့ၣ် ပကထံၣ်ဘၣ်ပဝဲဒၣ် ဖဲလၢပဒိကနၣ်ကစၢ်ယွၤအတၢ်မၤလိာ်ပှၤ ဒီးပမၤအီၤလၢတၢ်သူၣ်ပျံၤသးဖုး လၢတၢ်အဲၣ်ဘၣ် လၢတၢ်ယူးယီၣ်ပာ်ကဲန့ၣ် ကစၢ်ယွၤန့ၣ် မၤတၢ်လီၤလးလၢ ပှၤကညီဆိကမိၣ်တသ့ဘၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢပတဒိကနၣ် ပပျံၤတၢ်ပှၤကညီလီၤ ပတပျံၤကစၢ်ယွၤအဆၢကတီၢ်န့ၣ် တၢ်စံၣ်ညီၣ်လီၤပျံၤလီၤဖုးသ့ၣ်တဖၣ်စ့ၢ်ကီးန့ၣ် ဟဲဘၣ်ဝဲဒၣ်ပှၤသ့န့ၣ်လီၤ. အဃိသတးဒီး မုၢ်မဆါတနံၤအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် လီၤဝဲဒၣ်လၢပကဘၣ်ပာ်သူၣ်ပာ်သး လၢပတၢ်အိၣ်မူတနံၤဘၣ်တနံၤ ပမၤကစၢ်ယွၤတၢ်မၤကိးနံၤဒဲး လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပတၢ်ဘၣ်ထွဲလၢခိၣ်ဃၢၤသ့ၣ်တဖၣ်မ့ၢ်ဂ့ၤ, လၢပတၢ်အိၣ်မူပတၢ်ပာ်သူၣ်ပာ်သးသ့ၣ်တဖၣ်အပူၤမ့ၢ်ဂ့ၤန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးလီၤ. မ့ၢ်ပမၤဘၣ်ကစၢ်ယွၤအတၢ်မၤလၢတၢ်ပျံၤထဲပှၤကညီလီၤဧါ, မ့တမ့ၢ်ဘၣ်ဒီး ပပျံၤကစၢ်ယွၤအနီၢ်အသံးလၢပသးကံၢ်ပူၤစီဒီဧါန့ၣ် အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးန့ၣ်လီၤ. ပသ့ၣ်ညါလီၤ တၢ်အိၣ်သးလၢမုၢ်မဆါတနံၤအံၤလၢ တၢ်ဆူးတၢ်ဆါတမံၤအဃိသတးဒီး ဖဲလၢပနၢ်ဟူအသီသီအဆၢကတီၢ်န့ၣ် ပပျံၤတၢ်, ဒီးပဒီသဒၢဃာ်ပသးဒ်ထံကီၢ်ခိၣ်နၢ်သ့ၣ်တဖၣ်တဲဘၣ်ပှၤအသိး ပဒီသဒၢပသးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ကသံၣ်သရၣ်န့ၣ်တဲဝဲ ပှၤကီၢ်ပယီၤဖိသ့ၣ်တဖၣ်ဒုးအိၣ်ဒၣ်ပျံၤတၢ် ပှၤပာ်ပျံၤသးလီၤဒီး တပျံၤတၢ်ဆါတခါအံၤ အနီၢ်ကီၢ်ဒံးဘၣ်. တဘၣ်မ့ၢ်တၢ်ပျံၤကစၢ်ယွၤလၢတၢ်ပာ်ပျံၤပသးဘၣ်. ကဘၣ်မ့ၢ်တၢ်လၢအက့ၢ်အလဲဒ်ပပျံၤတၢ်ဆါတခါအံၤဒီးပဒီသဒၢပသးအသိးန့ၣ် ပကဘၣ်ပျံၤစ့ၢ်ကီးကစၢ်ယွၤလၢပမၤအတၢ်မၤတဂၤအံၤဒီး ပကဘၣ်ဒီသဒၢပသးလၢမုၣ်ကီၤလံၢ်အစုကဝဲၤသ့ၣ်တဖၣ်န့ၣ်လီၤ. အဃိသတးဒီး ကတိၤဒိအဆၢဒိၣ် 19 အဆၢဖိ 23 တဲဝဲဒၣ်, တၢ်ပျံၤယွၤဘၣ်ဃးဒီးတၢ်မူလီၤ. ဒီးကမံသူၣ်မံသးဒီးတၢ်အၢတအိၣ်သကိးဘၣ်အီၤဘၣ်. အဃိသတးဒီး ပမ့ၢ်အိၣ်ဒီးတၢ်မၤကစၢ်ယွၤတၢ်မၤလၢတၢ်ပျံၤကစၢ်ယွၤနီၢ်နီၢ်အဃိသတးန့ၣ် ကစၢ်ယွၤကဟ့ၣ်ပှၤတၢ်မူ ဒီးတၢ်အၢတဘၣ်ဘၣ်ပှၤဘၣ်န့ၣ်လီၤ. တၢ်ဂ့ၢ်ခံဘီတဘီ မၤယွၤအတၢ်လၢတၢ်သူၣ်ခုသးခုအပူၤ, မၤယွၤအတၢ်လၢတၢ်သူၣ်ခုသးခုအပူၤန့ၣ်လီၤ. ပတုၤပတဲလၢတၢ်သးခုန့ၣ် ဖဲလၢပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤ, တၢ်နးတၢ်ဖှီၣ်သ့ၣ်တဖၣ်မ့ၢ်ဂ့ၤအဂီၢ်န့ၣ် ကကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လၢကဘၣ်သူၣ်ခုသးခုလီၤ. ဘၣ်ဆၣ်သနာ်က့ဒီး ပမ့ၢ်ပှၤဟီၣ်ခိၣ်ဖိပဘၣ်လဲၤခီဖျိတၢ်လီၤ. ပသးခုထီဘိဒုတကဲ, ဘၣ်ဆၣ်သနာ်က့ဒီး ဖဲလၢပအိၣ်လၢကစၢ်အပူၤဆၢကတီၢ်န့ၣ် ပသးခုဝဲဒၣ်သ့ဝဲဒၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 100 အဆၢဖိ 2 စီၤဒၤဝံးတဲဝဲဒၣ်, မၤယွၤအတၢ်ဒီးတၢ်သးခုဟဲဆူအိၣ်ဒီးတၢ်သးဝံၣ်တက့ၢ်. အဃိသတးဒီး တၢ်သးခုန့ၣ် ပှၤကိးဂၤဒဲးဒုးဆၢဒိးန့ၢ်ဘၣ်ဝဲဒၣ်န့ၣ်လီၤ. မတၤတဂၤမးတသးလီတၢ်သူၣ်အုးသးအုးအကစီၣ်မ့ၢ်ဂ့ၤ, တၢ်အိၣ်မူလၢအိၣ်ပှဲၤဒီးတၢ်သူၣ်အုးသးအုး တၢ်လီၤဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်ဘၣ်. မ့မ့ၢ်တခီန့ၣ် ပအဲၣ်ဒိးဝဲဒၣ်လၢတၢ်သူၣ်ခုသးခု, ဒ်န့ၣ်အသိး ကစၢ်ယွၤလၢအတ့လီၤပှၤတၢ်နာ်က့န့ၣ် အဲၣ်ဒိးဝဲဒၣ်လၢပကသူၣ်ခုသးခု, ဒီးပကမၤစ့ၢ်ကီးအတၢ်မၤလၢတၢ်သူၣ်ခုသးခုအပူၤန့ၣ်လီၤ. လၢတၢ်ဂ့ၢ်တၢတဘီဒု ပဘၣ်ပျံၤတၢ်, ဖဲလၢပပျံၤတၢ်အဆၢကတီၢ်န့ၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပသးန့ၣ်အိၣ်ဒ်သိးတၢ်စၢဃာ်အသိး, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်တအဲၣ်ဒိးလၢပကစၢဃာ်ပသး, ပကဘၣ်ပျံၤအီၤလၢအိၣ်ဃိဒိဒီးပတမၤတၢ်နီတမံၤဒ်န့ၣ်ဘၣ်. မ့မ့ၢ်တခီန့ၣ် ပကဘၣ်အိၣ်စ့ၢ်ကီးဒီးတၢ်သူၣ်ခုသးခု relax, ပကဘၣ်အိၣ်ဒီးတၢ်သူၣ်ဖှံသးညီလၢတၢ်မၤကစၢ်ယွၤအတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, တၢ်သးခုန့ၣ် မၤဂ့ၤထီၣ်ပနီၢ်ခိန့ၣ်လီၤ. လံာ်ကတိၤဒိအဆၢ 17 အဆၢဖိ 22. ဒ်န့ၣ်အသိး တၢ်သးခုန့ၣ် မၤဂ့ၤထီၣ်ပှၤအမဲာ်စ့ၢ်ကီးန့ၣ်လီၤ. အဃိသတး ပမ့ၢ်အိၣ်ဒီးတၢ်သးခုန့ၣ် ကမၤဂ့ၤထီၣ်ပနီၢ်ခိမ့ၢ်ဂ့ၤ, ပသူၣ်ပသးမ့ၢ်ဂ့ၤ, ဒီးကဟ့ၣ်ပှၤတၢ်သူၣ်ခုသးခု တၢ်သူၣ်ဖှံသးညီသ့ၣ်တဖၣ်န့ၣ်လီၤ. ဒ်န့ၣ်အသိး စီၤပီလူးစံးစ့ၢ်ကီးဝဲဒၣ်လၢ ဖံလံးပံး အဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. အဝဲတဲဝဲဒၣ် ခဲအံၤခဲအံၤလၢတၢ်သးခုအဂ့ၢ်န့ၣ်လီၤ. ဒီးအဝဲနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢ မၤယွၤအတၢ်ဖံးတၢ်မၤစ့ၢ်ကီးလၢတၢ်သူၣ်ခုသးခုအပူၤန့ၣ်လီၤ. ပကကွၢ်ကဒါက့ၤဖဲမၤတၢ်အဆၢဒိၣ် 16 အဆၢဖိ 16 တုၤလၢ 32 န့ၣ် ပာ်ဖျါထီၣ်ဒၣ် ဖဲစီၤပီလူးဒီးစီၤစံလၤ ဒီးအဝဲလၢစံးတဲလီၤတၢ်လၢဝ့ၢ်ဖံလံးပံးအပူၤလၢအမ့ၢ်ဝဲဒၣ် မၤက့ၤဒနံအဝ့ၢ်မိၢ်ပှၢ်အခါန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်တမံၤန့ၣ်လီၤ. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် ဖဲလၢအဝဲသ့ၣ် စံးတဲလီၤတၢ်အဆၢကတီၢ်န့ၣ် ကုၢ်ပိာ်မုၣ်တဂၤလၢတၢ်နါပံသိးအိၣ်လၢအပူၤတဂၤန့ၣ် လူၤပိာ်ဝဲသ့ၣ်တဖၣ်အခံဒီးမၤတံာ်တာ်ဝဲသ့ၣ်တဖၣ်လီၤ. ဒီးတနံၤဘၣ်တနံၤန့ၣ် အဝဲသ့ၣ်လူၤပိာ်ဝဲဒၣ်, အဝဲလူၤပိာ်ဝဲဒၣ် စီၤပီလူးဒီးစီၤစံလၤလၢအစံးတဲလီၤတၢ် တဲကစၢ်ခရံာ်အဂ့ၢ်, တဲတၢ်အုၣ်က့ၤခီၣ်က့ၤအဂ့ၢ်ဒီး တဲဝဲဒၣ် ကိးပသူထီၣ်ဝဲဒၣ် အဝဲသ့ၣ်တဖၣ်အံၤမ့ၢ်ပှၤထီကတၢၢ်ယွၤအခ့အပှၤလၢအစံးတဲလီၤပှၤလၢတၢ်အုၣ်က့ၤခီၣ်က့ၤအကျဲလီၤ. တဲဝဲဒၣ်တၢ်ခးတလဲလဲဒ်န့ၣ်ဒ်န့ၣ် ယံာ်ထီၣ်ယံာ်ထီၣ်ဒီးစီၤပီလူးန့ၣ် အသးကိၢ်ထီၣ် ဒီးလၢတၢ်နါပံသိးတဒုအံၤ တၢ်နါပံသိးတခါအံၤအဃိန့ၣ် စီၤပီလူးန့ၣ် ကွၢ်တရံးတၢ်ဆူလီၢ်ခံဒီးကွၢ်ဝဲဒၣ်ပိာ်မုၣ်တဂၤအံၤဒီးတဲဝဲဒၣ်, ယမၤလိာ်နၤလၢယ့ၣ်ၡူးခရံာ်အမံၤ လၢနကဟးထီၣ်ကွံာ်လၢပိာ်မုၣ်အံၤအလိၤတက့ၢ်. ဒီးဖဲန့ၣ်န့ၣ် တၢ်နါပံသိးတဂၤန့ၣ် ဟးထီၣ်ကွံာ်ဝဲလီၤ. ဘၣ်မနုၤအဃိ ပိာ်မုၣ်တဂၤအံၤန့ၣ် ဘၣ်ဟးတဲတၢ်ဒ်လဲၣ်န့ၣ် အဝဲန့ၣ် တၢ်နါတဒုအံၤအိၣ်လၢအလိၤအဆၢကတီၢ်န့ၣ် အကစၢ်သ့ၣ်တဖၣ်န့ၣ် မၤန့ၢ်ဝဲဒၣ်ကျိၣ်စ့အါအါဂီၢ်ဂီၢ် ခီဖျိလၢဟးတဲဆိတၢ်သ့ၣ်တဖၣ် ဒ်ဝံတၢ်တဲသ့ၣ်တဖၣ်အသိး အဃိသတးဒီးမၤန့ၢ်ကျိၣ်စ့အါအါဂီၢ် ဖဲအံၤန့ၣ် တၢ်နါဟးထီၣ်ကွံာ်အဆၢကတီၢ်န့ၣ် ပိာ်မုၣ်တဂၤအံၤန့ၣ် တဲလၢတၢ်မနုၤမးတသ့လၢၤဘၣ်. ဖဲန့ၣ်အဆၢကတီၢ်န့ၣ် အကစၢ်သ့ၣ်တဖၣ်န့ၣ် သူၣ်ဒိၣ်သးဖျိးဘၣ်ဝဲဒၣ် စီၤပီလူး ဒီးစီၤစံလၤ လၢခီဖျိလၢဟီထီၣ်ကွံာ်တၢ်နါလၢပိာ်မုၣ်တဂၤအံၤအလိၤအဃိသတးဒီး အဝဲသ့ၣ်တဖၣ်န့ၣ် ဟံးဃာ်ဖီၣ်ဃာ်ဝဲဒၣ် ဒီးလဲၤဆှၢထီၣ်ဝဲဒၣ် ဆူပဒိၣ်ပပှၢ်သ့ၣ်တဖၣ်အအိၣ်ဒီးတဲဝဲဒၣ်လၢ ပှၤယူဒၤဖိသ့ၣ်တဖၣ်လၢအဟဲမၤတံာ်တာ်ပဝ့ၢ် ဒီးသိၣ်လိဝဲဒၣ်ယူဒၤအလုၢ်အလၢ်လၢပဝဲပှၤရိမ့ၤဖိသ့ၣ်တဖၣ် ပတူၢ်လိာ်အီၤတသ့သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်တဖၣ် လဲၤဆှၢထီၣ်ဝဲဒၣ် စီၤပီလူးဒီးစီၤစံလၤလၢပဒိၣ်ပပှၢ်သ့ၣ်တဖၣ်အအိၣ်အဆၢကတီၢ်န့ၣ် ပဒိၣ်ပပှၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် နကိၢ်ဘၣ်ဒဲး အဝဲသ့ၣ်တဖၣ်န့ၣ် တလိၣ်လၢပှၤယူဒၤဖိသ့ၣ်တဖၣ်ဘၣ်. အဃိသတးဒီး အဝဲသ့ၣ်ဖှီဝဲဒၣ် စီၤပီလူးဒီးစီၤစံလၤအဆ့, ဒီးဖဲန့ၣ်န့ၣ် မၤလိာ်ဝဲဒၣ်လၢပှၤကတီၤစီၤပီလူးဒီးစီၤစံလၤ တီၤဝဲလီၤ. တီၤဝဲလၢနီၣ်တီၤအါဘီ, တကးဒံးဘၣ် ဒၢနုာ်လီၤဝဲဒၣ်လၢဃိာ်ပူၤဒီးအိၣ်ဒီးသိးဃာ်ဝဲဒၣ်အခီၣ် ပကတဲလၢဆိးဃာ်ဝဲဒၣ် ဒီးထၢနုာ်ဒၣ်လၢ ဃိာ်အသးကံၢ်ပူၤ, ဒီးတကးဒံးဘၣ် မၢဝဲဒၣ်အဃိာ်ဒိၣ်န့ၣ် ပၢၤဃာ်ဝဲဒၣ်လီၤတံၢ်လီၤဆဲး ဒ်သိးသုတထူၣ်ဖျဲးတဂ့ၤအဂီၢ်န့ၣ်လီၤ. ဒီးပကထံၣ်ဘၣ်လီၤ, ပသ့ၣ်ညါဘၣ်လီၤ. စီၤပီလူးဒီးစီၤစံလၤ တၢ်အိၣ်သးအဖီခိၣ်န့ၣ် နကသးခုလၢကစၢ်ယွၤတၢ်မၤအပူၤလၢကျဲဒ်လဲၣ်, ပှၤတီၢ်နၤ, ပှၤဒိနၤဆါထဲန့ၣ်ညါ, တဒုးအီၣ်ဒုးအီနၤ တကးဒံးဘၣ် ပှၤစၢဃာ်နၤ ပှၤသိးဃာ်နၤလၢတၢ်စၢဃာ်အပူၤန့ၣ် တၢ်သးခုအကျဲတၢ်နီတမံၤတအိၣ်ဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်မၤန့ၢ်တၢ်သးခုလၢတၢ်မနုၤလဲၣ်. ခီဖျိလၢကစၢ်ယွၤဟ့ၣ်ဂံၢ်ဟ့ၣ်ဘါဝဲသ့ၣ်တဖၣ် သးခုလၢအသးကံၢ်ပူၤအဃိသတးဒီး လၢဖးဖီမုၢ်လၢကဘၣ်ဂဲၤဆၢထၢၣ်ကအုကစွါလၢပှၤတီၢ်အီၤအစးန့ၣ် အဝဲသ့ၣ်တဖၣ်န့ၣ် ဂဲၤဆၢထၢၣ်ဒီး စံးထီၣ်ပတြၢၤကစၢ်ယွၤ, ဘါထုကဖၣ်ဒီးသးဝံၣ်တၢ်လၢအကလုၢ်ဖးဒိၣ်. ဖဲန့ၣ်အဆၢကတီၢ်န့ၣ် ပှၤဃိာ်ဖိသ့ၣ်တဖၣ်န့ၣ် ဒိကနၣ်ဝဲဒၣ်န့ၣ်လီၤ. ဒီးတၢ်အံၤန့ၣ် တဝံၤဒၣ်ဖဲန့ၣ်ဘၣ်. ကစၢ်ယွၤ တုၤဒၣ်လဲာ်ကစၢ်ယွၤဒိကနၣ်ဒီးအိၣ်ဝဲဒၣ်တသ့လၢၤဘၣ်ဒီး ဒုးဟူးထီၣ်ဝးထီၣ်ဝဲဒၣ် ဟီၣ်ခိၣ်ဟူးဝးထီၣ်သတူၢ်ကလာ်ဒိၣ်မးန့ၣ်, ဒီးဖဲန့ၣ်န့ၣ် ဃိာ်အခီၣ်ထံးတဖၣ်န့ၣ် ဟူးထီၣ်ဝးထီၣ်ဝဲ, ဃိာ်အတြဲၤသ့ၣ်တဖၣ်န့ၣ် အိးထီၣ်အသးတကီၢ်ခါ, ဒီးဖဲန့ၣ်န့ၣ် ပှၤလၢအဘၣ်တၢ်သိးဃာ်အီၤလၢထးသ့ၣ်တဖၣ်န့ၣ် လီၤဃံၤကွံာ်ဝဲဒၣ်န့ၣ်လီၤ. တၢ်မၤအသးသ့ၣ်တဖၣ်န့ၣ် တၢ်ထူၣ်ဖျဲးသ့ၣ်တဖၣ် တၢ်စၢဃာ်သ့ၣ်တဖၣ်န့ၣ် ထူၣ်ဖျဲးကွံာ်သးခဲလၢာ်ခဲဆ့. ဒီးဖဲန့ၣ်အဆၢကတီၢ် တၢ်အဂ့ၢ်အကျိၤလၢဃိာ်ဒိၣ်တဂၤအံၤတသ့ၣ်ညါန့ၣ် အဝဲသ့ၣ်ညါဒၣ်လၢ ဃိာ်အိးထီၣ်သး ပှၤဃိာ်ဖိသ့ၣ်တဖၣ်ထွးထီၣ်ဃ့ၢ်လၢာ်လံ သ့ၣ်ညါဒၣ်တၢ်ဝဲန့ၣ်လီၤ. အဃိသတးဒီး တလီၤဆီလၢၤဘၣ် အဝဲဘီၣ်ထီၣ်န့ၣ် ဒ်သိးကဆဲးသံလီၤက့ၤအသးလီၤ. အဆၢကတီၢ်န့ၣ် စီၤပီလူးအကိးသတြီထီၣ်ဝဲဒၣ် ပတဃ့ၢ်ထွါထီၣ်နီတဂၤဘၣ် ပအိၣ်ခဲလၢာ်လီၤ. ဖဲန့ၣ်အဆၢကတီၢ်န့ၣ် စီၤပီလူးခီဖျိလၢ အိၣ်ဒီးတၢ်သးခုအံၤန့ၣ် လဲၤဘၣ်ကူဘၣ်ဂာ်ဝဲဒၣ်မတၤလဲၣ်န့ၣ် ဃိာ်ဒိၣ်ဒီးအဟံၣ်ဖိဃီဖိလီၤ. ဃိာ်ဒိၣ်တဂၤအံၤ ဟဲတီၢ်လီၤကဒွံကျိာ်လၢ အခီၣ်ထံးမဲာ်ညါ ယကဘၣ်မၤဒ်လဲၣ် ဒ်သိးယကန့ၢ်တၢ်အုၣ်က့ၤခီၣ်က့ၤ. ဖဲန့ၣ်အဝဲထံၣ်က့ၤ စူၢ်က့ၤနာ်က့ၤကစၢ်ခရံာ်, ဒီးတနၤဃီအတီၢ်ပူၤ အဝဲဒီးဟံၣ်ဖိဃီဖိန့ၣ် စူၢ်က့ၤနာ်က့ၤကစၢ်ယွၤ, ဒီးပှဲၤဒီးတၢ်သူၣ်ခုသးခု, ဒီးတၢ်သူၣ်ဖှံသးညီ ဒီးအဟံၣ်ဖိဃီဖိခဲလၢာ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး တၢ်မၤကစၢ်ယွၤအတၢ်မၤလၢတၢ်သးခုပူၤန့ၣ် တမ့ၢ်ထဲလၢအဆ့ၣ်န့ၣ်လၢပကဘၣ်အိၣ်ထဲတၢ်သးခုအဆၢကတီၢ်ဘၣ်. မ့မ့ၢ်တခီန့ၣ် လၢတၢ်သးအုးအဆၢကတီၢ် တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်ဒၣ်လဲာ်န့ၣ် ပကဘၣ်သးခုဝဲဒၣ်ကန့ၢ်ကသ့ဝဲဒၣ်န့ၣ်လီၤ. အဝဲန့ၣ်ဘၣ်ဒီး မ့ၢ်ဝဲဒၣ်တၢ်သးခုအနီၢ်အသံၣ်လၢတၢ်မၤကစၢ်ယွၤအတၢ်မၤအပူၤန့ၣ်လီၤ. အဃိသတးဒီးမုၢ်မဆါတနံၤအံၤန့ၣ် ပကထံၣ်ဘၣ်လီၤ. ပတၢ်အိၣ်မူပူၤန့ၣ် ပမ့ၢ်ဘၣ်ကွၢ် ပတဘူၣ်ထီၣ်ဘါထီၣ်ဘၣ်ယွၤလၢတၢ်ဘါသရိာ်ပူၤလၢၤဘၣ်. ဘၣ်ဆၣ်သနာ်က့ဒီး ပန့ၢ်ဘၣ်ဒ်တၢ်ခွဲးတၢ်ယာ် တၢ်ဆၢကတီၢ်ဒ်လၢပကအိၣ်လၢပဟံၣ်ဖိဃီဖိ ဒီးပကသးခုမၤဘၣ်ဒံးကစၢ်ယွၤအတၢ်မၤလၢပကဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဂ့ၤ, ပကတဲလိာ်ဘၣ်ပသးပဟံၣ်ဖိဃီဖိလၢကစၢ်ယွၤကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ပကမၤစၢၤလိာ်ဘၣ်ပသးမ့ၢ်ဂ့ၤန့ၣ်လီၤ. အဃိသတးဒီးတၢ်ခွဲးတၢ်ယာ်ဒ်သိးန့ၣ် ပဃုအီၤပဟံးန့ၢ်အီၤမ့ၢ်သ့န့ၣ် မ့ၢ်စ့ၢ်ကီးတၢ်မၤကစၢ်ယွၤအတၢ်မၤလၢတၢ်သးခုပူၤလၢကျဲတဘိစ့ၢ်ကီးန့ၣ်လီၤ. ပမ့ၢ်မၤအီၤတုၤလၢအကတၢၢ်န့ၣ် ကစၢ်ယွၤကဟ့ၣ်ပှၤတၢ်သးခုလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးတၢ်အကတၢၢ်တဘီန့ၣ်မ့ၢ်ဝဲဒၣ် မၤယွၤအတၢ်မၤလၢသုသးဒီဖျၢၣ်ညါ, မၤယွၤအတၢ်မၤလၢသုသးဒီဖျၢၣ်ညါတက့ၢ်. ပမ့ၢ်ကွၢ်က့ၤဖဲလံာ် 1 ၡမူၤအ့လး အဆၢဒိၣ် 8 အဆၢဖိ 5, ခံဒ့တဒ့န့ၣ် ပာ်ဖျါထီၣ်န့ၢ်ပှၤတၢ်မနုၤလဲၣ်န့ၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် ပာ်န့ၢ်ပှၤလၢစီၤပၤတဂၤလၢအကစံၣ်ညီၣ်ပှၤဒ်ကယဲၢ်ပှၤကလုာ်အသိးတက့ၢ်. အဝဲတဲဘၣ်ဝဲဒၣ်စီၤၡမူၤအ့လး ဒ်သိးအဝဲသ့ၣ်ကအိၣ်ဒီးအစီၤပၤ ဒ်ပှၤကလုာ်ဂၤသ့ၣ်တဖၣ်အိၣ်ဒီးအစီၤပၤအသိးန့ၣ်လီၤ. အဝဲသ့ၣ်တဖၣ်ဘၣ်တၢ်ပၢအီၤလၢကစၢ်ယွၤ, ဘၣ်တၢ်ဆှၢလၢကစၢ်ယွၤန့ၣ် အသးတမံဘၣ်. အဲၣ်ဒိးဝဲဒၣ်လၢစီၤပၤလၢဟီၣ်ခိၣ်န့ၣ်ကပၢအီၤလီၤ. ဖဲန့ၣ်န့ၣ်မ့ၢ်တၢ်လၢအမၤဘၣ်ဒိဘၣ်ထံးကစၢ်ယွၤလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်ကစၢ်ယွၤဆှၢတ့ၢ်အဝဲသ့ၣ်တဖၣ်, ကစၢ်ယွၤဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်, ကစၢ်ယွၤမၤတ့ၢ်တၢ်လီၤလးလၢအဝဲသ့ၣ်တဖၣ်အဂီၢ်န့ၣ် ကဘၣ်မၤကစၢ်ယွၤတၢ်မၤဒီးကဘၣ်ဒိကနၣ်ကစၢ်ယွၤတၢ်မၤလၢသူၣ်လၢသးဒီဖျၢၣ်ညါ. ဘၣ်ဆၣ်သနာ်က့ဒီးအဝဲသ့ၣ် ဃၣ်ကပၤကွံာ်သးဒီးဃ့ဝဲဒၣ်စီၤပၤလၢဟီၣ်ခိၣ်အဆၢကတီၢ်န့ၣ် ကစၢ်ယွၤပျဲဝဲဒၣ်စီၤၡမူၤအ့လး ဃုထၢန့ၢ်အဝဲသ့ၣ်, အဝဲသ့ၣ်တဖၣ်န့ၣ် အဲၣ်ဒိးလဲၤသဒၣ်ကွံာ်ယၤလံ. ဒီးဖဲန့ၣ် ဃုထၢန့ၢ်ဝဲလၢစီၤပၤလီၤ. ဒီးစီၤၡမူၤအ့လးတဲဝဲဒၣ်လၢ စီၤပၤလၢ ကဃုထၢတၢ်လၢစီၤပၤဟီၣ်ခိၣ်စီၤပၤသ့ၣ်တဖၣ်န့ၣ် အဝဲသ့ၣ်အိၣ်ထဲကဟံးန့ၢ်သုတၢ်လီၤ. တၢ်လၢအိၣ်ဒီးသုသ့ၣ်တဖၣ်ကဟံးန့ၢ်ဝဲ, သုဖိသုလံၤသ့ၣ်တဖၣ်, သုတၢ်ဖိတၢ်လံၤသ့ၣ်တဖၣ် ကဟံးန့ၢ် ကမၢကဲကုၢ်သုလီၤ. ဘၣ်ဆၣ်သနာ်က့ပှၤအံၣ်စရ့လးဖိသ့ၣ်တဖၣ်န့ၣ် စွံကတုၤလီၤ. ပကဘၣ်မၤန့ၢ်ပစီၤပၤလီၤ. ဒီးတုၤလၢအဝဲသ့ၣ်တဖၣ်မၤန့ၢ်စီၤပၤဒီးသ့ၣ်ညါလီၤက့ၤအသးလီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်သိးလဲၣ်န့ၣ် လၢခံန့ၣ်ပီၢ်ယၢ်လီၤက့ၤအသး, ဒီးအဝဲသ့ၣ်တဖၣ်န့ၣ် ဃၣ်က့ၤအသး, ဒီးဟဲက့ၤဆူကစၢ်ယွၤအဂီၢ်ထံးမဲာ်ညါ. အဃိသတးဒီး စီၤၡမူၤအ့လးဘၣ်တဲဘၣ်အဝဲသ့ၣ်တဖၣ်လီၤ. သုမ့ၢ်ဃၣ်က့ၤသုသးဆူယွၤအအိၣ်ဒီး မၤက့ၤယွၤအတၢ်မၤလၢသုသးဒီဖျၢၣ်ညါန့ၣ်, ယွၤကပာ်က့ၤသုလၢအပှၤဂီၢ်မုၢ်လီၤ. ကစၢ်ယွၤကပာ်က့ၤသု ဒ်သိးလၢညါခီအသိးန့ၣ်လီၤ. ဒိၣ်ဒၣ်တမံၤလၢသုကဃၣ်က့ၤသုသးလၢသုသးဒီဖျၢၣ်ညါ, သုကမၤက့ၤကစၢ်ယွၤအတၢ်မၤလၢသုသးဒီဖျၢၣ်ညါလီၤတံၢ်လီၤဆဲးန့ၣ်ဒီး, သုကမ့ၢ်ပှၤသ့ၣ်တဖၣ်လၢ အအိၣ်က့ၤဘၣ်က့ၤဒ်ယွၤအဖိ ဒီးမုာ်မုာ်ခုၣ်ခုၣ်န့ၣ်လီၤ. ပကထံၣ်ဘၣ်စ့ၢ်ကီးလၢစီၤဒၤဝံးအတၢ်အိၣ်မူပူၤန့ၣ် အဝဲမ့ၢ်ပှၤတဂၤလၢအမၤကစၢ်ယွၤအတၢ်မၤလၢသူၣ်ဒီဖျၢၣ်သးဒီဖျၢၣ်ညါန့ၣ်လီၤ. ဖဲလၢ တလါစီဆှံ ကဘၣ်တၢ်ဟဲက့ၤစိာ်အီၤဆူဝ့ၢ်ယရူၤၡလ့ၣ်ပူၤအဆၢကတီၢ်န့ၣ် ပကထံၣ်ဘၣ်တၢ်မၤအသးဒ်န့ၣ်, အဝဲဂဲၤကလံၣ်ဝဲဒၣ်, မ့ၢ်စီၤပၤတဂၤဒၣ်ကယဲၢ်န့ၣ်, အဝဲ စီၤပၤအသ့ၣ်ခၣ် ပမ့ၢ်ဘၣ်တဲလၢ ဘၣ်အိၣ်ဒီးစီၤပၤအသ့ၣ်ခၣ်ရှံရှံ, ကဘၣ်အိၣ်ဒီးအကဟုကညီၢ် ဘၣ်ဆၣ်သနာ်က့ဒီး အဝဲတအိၣ်ဒ်န့ၣ်ဘၣ်. အဝဲဂဲၤကလံၣ်ဒီး ဂဲၤသူၣ်ဖှံသးညီလၢပှၤဂီၢ်မုၢ်သ့ၣ်တဖၣ်အကျါ, ဒီးကဲထီၣ်တၢ်လီၤဃံၤလၢအမါအဂီၢ်, ဒ်န့ၣ်အသိးပှၤလၢအကပိာ်ကပၤသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီးစီၤဒၤဝံးတကယူၢ်စဲးဘၣ်. အဝဲသ့ၣ်ညါပလၢၢ်ဘၣ်ဝဲဒၣ်လၢကစၢ်ယွၤလၢ အအဲၣ်အီၤတဂၤ, ကစၢ်ယွၤလၢအဝဲမၤတၢ်မၤတဂၤန့ၣ် မ့ၢ်ကစၢ်ဒ်လဲၣ်တဂၤအဃိသတးဒီး လၢသူၣ်ဒီဖျၢၣ်လၢသးဒီဖျၢၣ်န့ၣ် အဝဲစံးထီၣ်ပတြၢၤမၤလၤကပီၤကစၢ်ယွၤန့ၣ်လီၤ. ထါစံးထီၣ်ပတြၢၤ 103 အဆၢဖိ 1, 2 စ့ၢ်ကီးန့ၣ် ပသ့ၣ်ညါကိးဂၤဒဲးလီၤ. ယသးဧိၤစံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤစံးထီၣ်ပတြၢၤအမံၤစီဆှံန့ၣ်တက့ၢ်. အဝဲစံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, မၤတၢ်တမံၤဂ့ၤတမံၤဂ့ၤန့ၣ် လၢသးဒီဖျၢၣ်မၤဝဲအဃိသတးဒီး မ့ၢ်စီၤပၤတဂၤလၢကစၢ်ယွၤဘၣ်အသးလၢအီၤလၢလၢပှဲၤပှဲၤန့ၣ်လီၤ. ပထံၣ်ဘၣ်လၢ ဖဲကစၢ်ယွၤထိၣ်သတြီၤတၢ်ဒီးအဖိခွါစီၤၡလိၤမိၣ်အဆၢကတီၢ်န့ၣ် စီၤၡလိၤမိၣ်န့ၣ် မၤကစၢ်ယွၤတၢ်မၤဒၣ်တဖှံတဝးလီၤ. မ့မ့ၢ်စီၤပၤစီၤဒၤဝံးန့ၣ် အဝဲမၤကစၢ်ယွၤတၢ်မၤလၢလၢပှဲၤပှဲၤလၢသူၣ်ဒီဖျၢၣ်သးဒီဖျၢၣ်အဃိသတးဒီး ကဲထီၣ်ဘၣ်စီၤပၤတဂၤလၢ လီၤကွၢ်လိလၢအံၣ်စရ့လးစီၤပၤခဲလၢာ်အကျါန့ၣ် မ့ၢ်စီၤပၤတဂၤလၢ လၢပှဲၤပတဲသ့စ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်လၢကစၢ်ယွၤအတၢ်မၤန့ၣ် ပမၤအီၤတဖှံတဝးတသ့ဘၣ်. ပမၤအီၤဒ်ပမၤဝံၤတၢ်အမံၤစ့ၢ်ကီးတသ့ဘၣ်. ပကဘၣ်မၤအီၤလၢသူၣ်ဒီဖျၢၣ်လၢသးဒီဖျၢၣ်န့ၣ်လီၤ. ပကွၢ်က့ၤလၢလံာ်စီဆှံသီတကလုာ် လူၤကၣ်အဆၢဒိၣ် 21 အဆၢဖိ 2 န့ၣ် ပကထံၣ်ဘၣ် မုၣ်ကမဲလၢအဖှီၣ်ယာ်တဂၤန့ၣ် အဝဲဟဲတ့ၢ်လီၤဝဲဒၣ် တိၤအကးဖိခံဘ့ၣ်လၢတၢ်ပာ်ဖှိၣ်အလီၢ်အံၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်ထံၣ်ဝဲဒၣ် ဒီးထိၣ်သတြီၤဝဲဒၣ်လၢပှၤထူးပှၤတီၤသ့ၣ်တဖၣ်အတၢ်ဟ့ၣ်န့ၣ် ပိာ်မုၣ်တဂၤအံၤန့ၣ် အဝဲဟ့ၣ်တၢ်အါကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ခရံာ်တဲဝဲဒၣ်လၢ အဝဲအတၢ်ဟ့ၣ်န့ၣ် မ့ၢ်တၢ်လၢအဘူၣ်အီၣ်ဘူၣ်အီလီၤအသးခဲလၢာ်န့ၣ်လီၤ. အဝဲန့ၣ်မ့ၢ်ဒၣ်နၤခဲလၢာ်ယၤနီတစဲးလီၤ. တိၤဖိအတ့ၢ်အိၣ်ခံကးဖိအံၤန့ၣ် လၢအဝဲအဂီၢ်န့ၣ် မ့ၢ်အီၣ်ဝဲမ့ၢ်ပှ့ၤတၢ်န့ၣ် ကအီၣ်ဘၣ်ဒံး ဘၣ်ဆၣ်သနာ်က့ဒီး တပာ်တ့ၢ်ဝဲလၢအဂီၢ်နီတစဲးဘၣ်. ဟ့ၣ်လီၤဝဲခဲလၢာ်ခဲဆ့အဃိသတးဒီး အဝဲန့ၣ်ပာ်ဖျါထီၣ်ဝဲဒၣ် တၢ်မၤကစၢ်ယွၤအတၢ်မၤလၢလၢပှဲၤပှဲၤလၢသူၣ်လၢသးဒီဖျၢၣ်ညါ, အသးမ့ၢ်တအိၣ်ဒီဖျၢၣ်န့ၣ် ဟ့ၣ်ဝဲဘၣ်သ့ၣ်သ့ၣ်က့ၤဒၣ်တဘ့ၣ်လီၤ. ဒီးကပာ်တ့ၢ်ဝဲလၢအဂီၢ်တဘ့ၣ်လီၤ. ဘၣ်ဆၣ်သနာ်က့ဒီးခဲအံၤန့ၣ် ဟ့ၣ်ဝဲခဲလၢာ်ခဲဆ့အဃိသတးဒီး ပတဲဝဲဒၣ်သ့စ့ၢ်ကီးလၢ မုၣ်ကမဲတဂၤအံၤန့ၣ် မၤကစၢ်ယွၤအတၢ်မၤလၢသူၣ်ဒီဖျၢၣ်လၢသးဒီဖျၢၣ်အဃိသတးန့ၣ် မ့ၢ်ပိာ်မုၣ်တဂၤလၢအဘၣ်ဆိၣ်ဂ့ၤတုၤလၢမုၢ်မဆါတနံၤအံၤန့ၣ် ဘၣ်တၢ်စံၣ်ဃဲၤအဂ့ၢ်စ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤန့ၣ် ပအိၣ်ဘၣ်လၢစိၤဆၢကတီၢ်ခဲအံၤန့ၣ် ဒုးသ့ၣ်နီၣ်ထီၣ်က့ၤစ့ၢ်ကီးပဝဲသ့ၣ်တဖၣ်လီၤ. တဘျီတဘျီန့ၣ် ပအိၣ်မံခ့မံသပ့ၤဘၣ်ပသး ဖဲလၢ ပဆိကမိၣ်လၢ တလိၣ်ပဘါယွၤလၢၤဘၣ်, တလိၣ်ပဘါထုကဖၣ်စ့ၢ်ကီးဘၣ်, အဂ့ၢ်ဒ်လဲၣ်ခဲအံၤန့ၣ် ထံကီၢ်ပကဘၣ်ခီဒံး, ပကခီအဃိသတးန့ၣ် ထံကီၢ်မ့ၢ်ဟ့ၣ်တၢ်ပျဲမး ပကဘါယွၤအါယၤပါယၤ, ပကဟဲထီၣ်လၢတၢ်ဘါယွၤသရိာ်ပူၤ ဒီးပကအိၣ်ဒၣ်ဒ်န့ၣ်လီၤ. ခဲအံၤန့ၣ် အဃိသတးဒီးတၢ်ပာ်သူၣ်ပာ်သးဒ်သိးအံၤသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ထိၣ်ဟူးထိၣ်ဂဲၤထီၣ်က့ၤလၢမုၢ်တနံၤညါအံၤ တဘၣ်တဲလၢပှၤဂၤဒ် ပနီၢ်ကစၢ်ဒၣ်ပဝဲဒၣ်လဲာ် ပမၤယွၤအတၢ်မၤဘၣ်ဆၣ်က့ဒီး ခီဖျိလၢတၢ်ဂ့ၢ်တမံၤအဖီခိၣ်န့ၣ် တဘျီတဘျီန့ၣ် ပအိၣ်မံခ့မံသပ့ၤဘၣ်ပသး, မ့ၢ်လၢပမူပဒါတအိၣ်အဃိဧါ, မ့တမ့ၢ်ဘၣ်ဒီးပသးန့ၣ် တစၢၢ်ဆၢကဲၣ်ဆိးအဃိသတးဒီး ပအိၣ်ဒၣ်လၢပဟံၣ်ပဃီ ဒီးပမၤဒၣ်ပတၢ် ပတၢ်မၤသ့ၣ်တဖၣ် ဒ်ပသးပဆၢန့ၣ်အသိးန့ၣ်လီၤ. အဃိသတးဒီးတဘျီတဘျီန့ၣ် ပဘၣ်ထိၣ်ဟူးထိၣ်ဂဲၤထီၣ်က့ၤပသး, ပကဘၣ်မၤက့ၤတၢ်ဒ်လၢညါအသိး, တၢ်အခြေအနေတၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ယွၤအတၢ်မၤန့ၣ် ပမၤအီၤသ့ကိးနၣ်ရံၣ်ကိးဆၢကတီၢ်ဒဲးလၢတၢ်လီၢ်ကိးပူၤဒဲးန့ၣ် ဒုးသ့ၣ်နီၣ်ထီၣ်စ့ၢ်ကီးပဝဲသ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါအံၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢမၤကစၢ်ယွၤတၢ်မၤလၢတၢ်ပာ်သူၣ်ပာ်သးဒ်လဲၣ်, ပကမၤကစၢ်ယွၤတၢ်မၤလၢတၢ်သူၣ်ပျံၤသးဖုး, လၢတၢ်အဲၣ်ဘၣ်ကစၢ်ယွၤ, လၢတၢ်ပာ်ကဲကစၢ်ယွၤ, လၢတၢ်ကိးမံၤဒဲးလၢပမၤအီၤအပူၤန့ၣ် ပကပာ်ကဲကစၢ်ယွၤ, ပကပျံၤကစၢ်ယွၤ, ဒ်န့ၣ်အသိး တမ့ၢ်လၢပဘၣ်ပျံၤအီၤဒီးပဘၣ်အိၣ်ဃိဒီးပတမၤတၢ်နီတမံၤဘၣ်. ကစၢ်ယွၤသးလီစ့ၢ်ကီးလၢပကမၤတၢ်လၢတၢ်သူၣ်ခုသးခုအပူၤ, လၢတၢ်သူၣ်ဖှံသးညီ, အိၣ်စ့ၢ်ကီးဒီးတၢ်ဘ့ၣ်လီၤဃ့ၢ်လီၤကွံာ်တၢ်စၢဃာ်သ့ၣ်တဖၣ်လၢနီၢ်ခိလၢနီၢ်သး, ဒီးပကမၤတၢ်လၢတၢ်သူၣ်ဖှံသးညီအပူၤ, တကးဒံးဘၣ် ပကမၤကစၢ်ယွၤတၢ်မၤလၢသူၣ်ဒီဖျၢၣ်သးဒီဖျၢၣ်ညါန့ၣ်တက့ၢ်. အခဲအံၤတၢ်မၤအဂၤသ့ၣ်တဖၣ်လၢပကဘၣ်မၤအီၤတၢ်ခွဲးတၢ်ယာ်လၢလၢပှဲၤပှဲၤ, မ့ၢ်တအိၣ်လၢၤဘၣ်ဆၣ်သနာ်က့ဒီး တၢ်လၢပမၤအီၤလၢလၢပှဲၤပှဲၤ အိၣ်ဒီးတၢ်ခွဲးတၢ်ယာ်လၢအပှဲၤသ့န့ၣ်မ့ၢ်ဒၣ် တၢ်မၤကစၢ်ယွၤအတၢ်မၤန့ၣ်လီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢမၤယွၤအတၢ်မၤ လၢတၢ်ပာ်သူၣ်ပာ်သးသ့ၣ်တဖၣ်အံၤ, ဒီးပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ, ဒီးပကနၢ်ဟူဘၣ်က့ၤ တၢ်ကတိၤလၢကစၢ်ယွၤလၢအတဲပှၤလၢမ့ၢ်ဝဲဒၣ် ကုၢ်လၢအဂ့ၤဒီးအကလုၢ်တီ, လဲၤနုာ်လၢနကစၢ်တၢ်သးခုပူၤ ကိးနံၤဒဲး ကိးနၣ်ရံၣ်ဒဲးန့ၣ် မ့ၢ်တနံၤညါအံၤတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဟ့ၣ်ခီဟ့ၣ်နီၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.